မၤန့ၢ်အီၣ်ကဲပူၤဒုၣ်ပူၤဒါယပှၤကလုာ်ကညီဖိခဲလၢာ်နီၤ. တနံၤညါအံၤ လါယူၤထီၣ် 1 သီ 2021, ယသးခုစံးဘျုးဘၣ် မုၢ်တြီၢ်တၢ်ကစီၣ်နီၤ, မုၢ်တြီၢ် news လၢဟ့ၣ်ယၤတၢ်ခွဲးတၢ်ယာ် လၢယကကတိၤလီၤဘၣ်တၢ်လၢ တၢ်ကစီၣ်သန့အပူၤအံၤလီၤနီၤ. အဆိန့ၣ် ယဆၢဂ့ၤဆၢဝါယပှၤကလုာ်ကိးဂၤဒဲးလၢသုကအိၣ်မုာ်အိၣ်ဆိးပၢၤ, သုကပှဲၤဒီးဂံၢ်ဘါပူၤဖျဲးဒီးတၢ်ကီတၢ်ခဲန့ၣ် မ့ၢ်တၢ်ဆၢဂ့ၤဆၢဝါအဆိန့ၣ်လီၤနီၤ. တနံၤညါအံၤ တၢ်လၢယအဲၣ်ဒိးတဲန့ၣ် ယကတဲဒၣ်တၢ်ဖုၣ်ဖုၣ်ဖိတခါလီၤ. တၢ်ဂ့ၢ်တခါအခိၣ်တီမ့ၢ်ဝဲဒၣ် BGF အသးဟဲဖျိးထီၣ်, BGF အသးဟဲဖျိးထီၣ်နီၤ, BGF အသးဟဲဖျိးထီၣ်လၢကျဲဒ်လဲၣ်န့ၣ်, တၢ်ဂ့ၢ်န့ၣ်ပူၤကွံာ် တအါသီဒံးဘၣ်ဖဲအပူၤကွံာ်န့ၣ် အဝဲ BGF အသုးလၢအိၣ်ဆီလီၤသးလၢ သုးက့ယဲၢ်ဟီၣ်ကဝီၤသ့ၣ်တဖၣ်နီၤ, ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ ပယီၤသုးမီၤစိရိၤလၢ အဟံးဆူၣ်ဝဲတၢ်စိတၢ်ကမီၤ အပၢဆူၣ်ပၢစိးဒီးအမၤဆူၣ်မၤစိး ထံဖိကီၢ်ဖိကမျၢၢ်သ့ၣ်တဖၣ်, ဒီးအဝဲကဲထီၣ်ဝဲတၢ်ဂံၢ်တၢ်ဘါလၢ ပယီၤသုးသ့ၣ်တဖၣ်အဂီၢ်အဃိန့ၣ် ပှၤကညီသုးဖိ KNLA သုးဖိလၢအိၣ်သုးက့ယဲၢ်သ့ၣ်တဖၣ် မၤတံာ်တာ်အဝဲသ့ၣ် ဒီးလဲၤခးအဝဲသ့ၣ် အဃိန့ၣ် အဝဲသ့ၣ်အသးဟဲထီၣ်တၢ်နီၤ, သးဟဲထီၣ်တၢ်ဒီး တၢ်ကတိၤလၢထီၣ်ဖျဲးဝဲဒၣ်စံးဝဲဒၣ်လၢ မ့ၢ် KNU KNLA သုးက့ယဲၢ်ဒုး သုခးပှၤမ့ၢ်သံလၢာ်န့ၣ် မ့ၢ်သုကန့ၢ်ကီၢ်သူလ့ၤဧါ, တၢ်သံကွၢ်, အဝဲသးဟဲဒိၣ်ထီၣ်နီၤ, သံကွၢ်မ့ၢ်သုကဒိးန့ၢ်ကီၢ်သူလ့ၤ သုခးပှၤသံမ့ၢ်လၢာ်န့ၣ်, တၢ်အဃိန့ၣ် တၢ်ယအဲၣ်ဒိးတဲတထံၣ်န့ၣ် တထံၣ်နီၤ, အဝဲ ပှၤတအဲၣ်ဒိးခးသုဘၣ်နီၤ, ပမ့ၢ်ကညီကဒဲကဒဲလီၤ. ပယီၤန့ၣ် သူအီၤသူယီၤသီနီၤ, သူအီၤ BGF ကညီသုးဖိလၢ ကညီဖိလၢကဲ BGF သုးသ့ၣ်တဖၣ်န့ၣ် သူအီၤဝဲဒ်သိးဒီးကမၤကဒါပှၤမဲာ်မ့ၢ်နီၤ. အဝဲဒွးဝဲဒၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ဟံးန့ၢ်တၢ်ဘံၣ်တၢ်ဘၢပှၤကညီသုးမ့ၢ်အခါန့ၣ် တၢ်ဆၢကတီၢ်ခဲအံၤန့ၣ် တမ့ၢ်တၢ်ဆၢကတီၢ်ဒ်သိးလၢညါလၢၤဘၣ်. တၢ်ကစီၣ်ဟးထီၣ် ပှၤခးဝံၤတကၠိဖိန့ၣ် တၢ်ဒုးမ့ၢ်ကဲထီၣ်ကၠိဖိ တၢ်ကစီၣ်ဟးထီၣ်ဒွးလၢ ပှၤမ့ၢ်ဟဲခး ပှၤကညီကဒဲဒဲ ပှၤကညီမ့ၢ်ခးလိာ်သးန့ၣ် တၢ်ကစီၣ်ကဟးထီၣ်န့ၣ် ပှၤကပာ်ကဒ့ပာ်ကမၣ် ပှၤကထံၣ်ကမၣ်ဝဲဒၣ် ပ KNU ပသုးက့ယဲၢ်သ့ၣ်တဖၣ် အဃိန့ၣ် ပှၤကထံၣ်ဝဲဒ်န့ၣ် ပှၤကတဲလၢ ပှၤသ့ၣ်တဖၣ်အံၤ မ့ၢ်ဒၣ်ကညီကဒဲကဒဲလီၤ ခးပှၤသးတူၤကန့ၣ်ကန့ၣ် အဝဲမၤဝဲဒ်သိးတၢ်ကစီၣ်သန့မ့ၢ်ဟးထီၣ်ခီပညီန့ၣ် ပယီၤလိာ်ကွဲပှၤကညီလၢ social media မ့ၢ် ပာ်ဝဲအကွဲးတကွဲးမ့ၢ်နီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ပကဘၣ်သ့ၣ်ညါရှဲရှဲပျီပျီနီၤ. ပယီၤသူအီၤဝဲဒၣ် BGF သ့ၣ်တဖၣ်အံၤန့ၣ် ဒ်သိးဒီးကမၤကမၣ်ဝဲဒၣ်ကညီဖိအမဲာ်သၣ်နီၤ. ဒီးပဝဲကညီဖိလၢကဲဝဲဒၣ် BGF သ့ၣ်တဖၣ် ယအဲၣ်ဒိးတဲဒ်လီၤမ့ၢ်နီၤ. ပယီၤသုးတဖုလၢပၢဆူၣ်ပၢစိးတၢ်ဒီး မၤဆူၣ်မၤစိးထံဖိကီၢ်ဖိ ဟံးဆူၣ်ဟံးစိးဝဲဒၣ်တၢ်စိတၢ်ကမီၤ ဟံးဆူၣ်ဝဲတၢ်စိတၢ်ကမီၤ စးထီၣ်လါ February ထီၣ် 1 သီ 2021 တုၤလၢခဲအံၤန့ၣ် ထံဖိကီၢ်ဖိကမျၢၢ်တဂၤမးတအိၣ်ဃူအီၤဘၣ်. ဘၣ်မနုၤသုဝဲဒၣ်လၢ သုမ့ၢ်ကညီတဒူၣ်ဒီး သုလဲၤအိၣ်ဃူအီၤလဲၣ်. ပယီၤသုးတဒူၣ်လၢမၤဆူၣ်မၤစိးပၢဆူၣ်ပၢစိးတၢ် ထံဖိကီၢ်ဖိတဂၤမး တဟ့ၣ်ဂံၢ်ဟ့ၣ်ဘါဘၣ်. ဘၣ်မနုၤအဃိလၢ သုလဲၤဟ့ၣ်ဂံၢ်ဟ့ၣ်ဘါလဲၣ်. သုးတဒူၣ်လၢပၢဆူၣ်ပၢစိးတၢ်ဒီး ကိးလီၤသးလၢထံကီၢ်ပဒိၣ်သုး, ဘၣ်ဆၣ်ဒီး ထံဖိကီၢ်ဖိတဘၣ်သူဘၣ်သး အဲၣ်ဒိးမၤလီၤပှီၢ်, ဘၣ်မနုၤလၢ သုးဝဲသ့ၣ်တဖၣ်သုအဲၣ်ဒိးလဲၤမၤဂဲၤဆၢထၢၣ်က့ၤအီၤလဲၣ်, သုအဲၣ်ဒိးဘိးဂဲၤဆၢထၢၣ်က့ၤအီၤလဲၣ်, သုအဲၣ်ဒိးမၤအိၣ်ဂၢၢ်အိၣ်ကျၢၤလဲၣ်, အဝဲတၢ်သံကွၢ်လၢသုဂီၢ်ဒီး သုဟဲအိၣ်ဖျဲၣ်လီၤလၢကညီအကျါ, သုမ့ၢ်ကညီဖိ သုသွံၣ်ကညီ, သုအီၣ်မ့ၤသ့စု ပျၢ်မဲာ် မံပၢၢ်ထီၣ်ပျၢ်မဲာ်အီၣ်မ့ၤသ့စု, တၢ်သ့ၣ်တဖၣ်န့ၣ် တၢ်သ့ၣ်ညါသ့ၣ်တဖၣ်န့ၣ် သုလဲၤပာ်ဖဲလဲၣ်. ပှၤတဲဝဲသးပှၢ်တဲဝဲဒၣ် နမူၤလၢသံးနပြဲၢ်သ့နီၤ, နမူၤလၢပံၤနပြဲၢ်သ့, နမူၤညါဖိနပြဲၢ်သ့, ဘၣ်ဆၣ်နမူၤလၢတၢ်ထူးတၢ်တီၤန့ၣ် နပြဲၢ်တသ့နီတဘျီလီၤမးနီၤ. အခီပညီန့ၣ် အဝဲန့ၣ်တၢ်မူၤသ့ၣ်တဖၣ်န့ၣ် အဝဲမူၤတဘျါနီတဘျီမး, မ့ၢ်ကဲထီၣ်သးဒ်န့ၣ်ဟါအဃိန့ၣ် ပှၤကညီဖိသ့ၣ်တဖၣ် ပက ထိၣ်ထံတယာ်ထံအဂီၢ်နီၤ, ပှၤလၢ အမၤတၢ်လၢပှၤကလုာ်အဂီၢ်ဧါ, ဒီးအမၤတၢ်လၢကျိၣ်စ့အဂီၢ်ဧါ, ဒီးမၤတၢ်လၢပှၤဂၤအဂီၢ်နီၤ. ဘၣ်မနုၤအဃိလၢ ပှၤတဒူၣ်အံၤ ပှၤဘၣ်လဲၤခးအီၤလဲၣ်န့ၣ် အတၢ်ဂ့ၢ်န့ၣ် ဟဲစးထီၣ်သးဒ်ဒ်နီၤ. မ့မ့ၢ်လၢပယီၤသုးန့ၣ် အဝဲသ့ၣ်ကိးလၢဒီပုၢ်ဝဲၢ်, ဒီးမ့မ့ၢ်လၢပကညီသုး KNLA သုးန့ၣ် အဝဲသ့ၣ်ကိးလၢဒုၣ်ဒါ, BGF သုးနီၤ, BGF ပှၤကညီလီၤနီၤန့ၣ်, BGF အဝဲကဲဒၣ် BGF န့ၣ် အဝဲကိးပ KNU, KNLA အဝဲသုးက့ယဲၢ်န့ၣ် ကိးဝဲဒၣ်လၢဒုၣ်ဒါ, မ့မ့ၢ်လၢပယီၤတဒူၣ်ကိးလၢဒီပုၢ်ဝဲၢ်, အဒီပုၢ်ဝဲၢ်မ့ၢ်အမိၢ်ဖဲလဲၣ်တမိၢ်လၢယတဲယၤတဘၣ်ဘၣ်နီၤ. တၢ်အဃိန့ၣ်န့ၣ် ပှၤလဲၤခး ပှၤလဲၤခးန့ၣ် အဝဲသးဟဲဖျိးထီၣ်မးအဃိန့ၣ် ယတဲဘၣ်ဃးလၢတၢ်ဂ့ၢ်တခါန့ၣ် BGF အသးဟဲဖျိးထီၣ်မးနီၤ. ဒီပုၢ်ဝဲၢ်ဒီးဒုၣ်ဒါဒီး အဝဲပာ်ဝဲဖဲလဲၣ်တပၤဒီး ပတသ့ၣ်ညါ, ကၢ်သိးယတဲဖဲမုၢ်ကီးလီၤ. အဝဲပာ်ဝဲဒၣ်လၢ ပယီၤဒူၣ်န့ၣ်လၢဒီပုၢ်ဝဲၢ်စ့ၢ်ဒီး ဒီပုၢ်ဝဲၢ်နီၤ အဃိန့ၣ် လၢလီၢ်ခံကတၢၢ်န့ၣ် ယအဲၣ်ဒိးတဲမးနီၤ, နမ့မ့ၢ်ကညီဖိဒီး နကြၢးမၤကညီတၢ်မၤလီၤ. နမ့မ့ၢ်ကညီဖိ ဘၣ်ဆၣ်နမၤဝဲဒၣ်ခဲခဲအံၤန့ၣ် သုးမီၤစိရိၤအတၢ်မၤအဃိန့ၣ်ဒီး တၢ်ခါန့ၣ် တၢ်တဲအါလီၢ်တအိၣ်လၢၤဘၣ်. နမ့ၢ်ဒၣ်သုးမီၤစိရိၤဒ်သိးသိးဒီး သုးလၢမၤဆူၣ်မၤစီၤထံဖိကီၢ်ဖိတဒူၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် လၢတၢ်ဂ့ၢ်စးထီၣ်သးလံၤလံၤလံန့ၣ် မီၤဆ့ၣ်သူးန့ၣ် ပလဲၤခိၣ်ပလဲၤခံ တဲဝဲဒၣ်လၢခဲမုၢ်ဆ့ၣ်ခဲမး ခဲမုၢ်ဆ့ၣ်ခဲမး တဆူမဲာ်ညါတသီခံသီ တနွံခံနွံတုၤခဲအံၤန့ၣ် တၢ်ဆီတလဲတအိၣ်နီတမံၤဘၣ်. အဃိန့ၣ် မတၤမးနာ်အီၣ်သုတသ့ဘၣ်, ဒီးပနာ်အီၣ်ပှၤသ့ၣ်တဖၣ်တသ့ဘၣ်. အဆ့ကၤ ဒီးအတၢ်ကရၢကရိမ့မ့ၢ်ဒၣ်အလီၢ်လီၢ်န့ၣ် ပကပာ်ဆိပာ်စၢၤလၢ အဝဲ ပှၤမၤဆူၣ်မၤစီၤတၢ်တဖုန့ၣ်အကျါလီၤနီၤ. ပှၤမၤဆူၣ်မၤစီၤတၢ်တဖုန့ၣ် အမ့ၢ်တလီၤပှီၢ်ဘၣ်န့ၣ် ပှၤတဒူၣ်အံၤန့ၣ် မ့ၢ်မၤသကိးတၢ်ဒ်န့ၣ် ပှၤတဒူၣ်အံၤန့ၣ်မ့ၢ်ဒၣ်ပှၤဒ်သိးသိးလီၤ. အဃိန့ၣ် တၢ်လၢ ပှၤသးပှၢ်တဲဝဲဒၣ် ထွံၣ်န့ၣ်အဝဲ အကစၢ်လဲၤတဘူၣ်ဘၣ်လီၢ်န့ၣ် အဝဲလဲၤဘူးနီၤ. ခီပညီန့ၣ် အဝဲပှၤ တၢ်ဟုၣ်တၢ်ဘျၣ်မ့ၢ်ဟဲတဂၤဂၤန့ၣ် အကစၢ်လဲၤတဘူၣ်ဘၣ် ဘၣ်ယိၣ်လၢတၢ်ကလူး အဝဲပှၤကမၤဒၢး ဘၣ်ဆၣ်နာ်က့န့ၣ် ထွံၣ်န့ၣ်လူၤအ့ၣ်တၢ်ဘူးလီၤနီၤ. အဃိန့ၣ် ပှၤတဒူၣ်အံၤ ပယီၤလဲၤတဘူၣ်ဘၣ်လီၢ် ပှၤပျၢ်လီၤ အဝဲသ့ၣ်လဲၤဘူးနီၤ. အဃိန့ၣ် မၤသးယါသးဒီး ပှၤဘုၣ်တဂၤ ထွံၣ်တဒုလီၤနီၤ. အဃိန့ၣ် ကညီဖိကိးဂၤဒဲး မ့ၢ်တၢ်လၢ ပတဲတဒုနၢ်ပၢၢ်လိာ်သးလၢတနံၤညါအံၤ ဒီးပက ဒ်သိးယတဲမုၢ်ကီးသးလီၤ ပအီၣ်မ့ၤသ့ကံ ပတၢ်သးဆးကဘၣ်အိၣ်ဒီး ပခွဲးတၢ်ဆၢအတလီ ကဘၣ်ဘၣ်နီၤ. မ့ၢ်တၢ်ဆၢကတီၢ်တခါလၢ တၢ်ဆၢကတီၢ်တုၤဝဲဒၣ်ပှၤလၢ ပကဘၣ်ခွဲးတၢ်အဒူၣ်အဆၢ ပနီၤဖးတၢ်အဒူၣ်အဆၢမ့ၢ်နီၤ. တၢ်ဘၣ်ဖဲလဲၣ်ကမၣ်ဖဲလဲၣ် ပကြၢးသ့ၣ်ညါမ့ၢ်နီၤ. ယအဲၣ်ဒိးတဲတနံၤညါအံၤပှဲၤအံၤလီၤ. ဒီးဆူမဲာ်ညါတၢ်ဆၢကတီၢ်မ့ၢ်အိၣ် ပကတဲအါထီၣ်ဒံးမ့ၢ် တၢ်ဘျုး.